Let's speak English. ပကတဲသကိးကလၤဝါကျိာ်. Introducing yourself. ဒုးသ့ၣ်ညါလီၤသး. Hello, hello ကိးဂၤဒဲး, good evening. ခဲအံၤန့ၣ် ပကမၤလိဝဲဒၣ်ကလၤဝါကျိာ်ဆူညါတပတီၢ်လၢအမ့ၢ်ဝဲဒၣ် introducing yourself, တၢ်ဒုးသ့ၣ်ညါလီၤသး. လၢ video အပူၤကွံာ်တခါန့ၣ် ပမၤလိဝဲဒၣ်ဘၣ်ဃးဒီး greeting တၢ်ဆၢဂ့ၤဆၢဝါ, ဒီးခဲအံၤန့ၣ် ယၤဒီး Teddy န့ၣ် ယကတဲပျးသုကလၤဝါကျိာ်လၢ ပကဘၣ်ဒုးသ့ၣ်ညါလီၤသးဒ်လဲၣ်. အဃိသတးန့ၣ် သုမ့ၢ် ready န့ၣ် ပကစးထီၣ်လီၤ. ခဲအံၤန့ၣ် ယထံၣ်လိာ်သးဒီး Teddy လၢအဝဲန့ၣ် ယတသ့ၣ်ညါဘူးအီၤနီတဘျီဒံးဘၣ်, အဃိသတးန့ၣ် ယကဒုးသ့ၣ်ညါလီၤယသးလၢအီၤမ့ၢ်နီၤ. Hello, my name is Mumu. Hello, ယမံၤမ့ၢ် Mumu လီၤ. Hello, my name is Mumu. Hello, ယမံၤမ့ၢ် Mumu. ကတဲလိာ်ကဒီးသးမံၤလၢအဝဲန့ၣ်အသီတမံၤမ့ၢ်နီၤ. Hi, I'm Mumu. Hi, ယမ့ၢ် Mumu လီၤ. Hi, I'm Mumu. Hi, ယမ့ၢ် Mumu လီၤ. I am Mumu. ဘၣ်ဆၣ်ဒီးကလၤဝါမ့ၢ်တဲန့ၣ် အဝဲမၤဖုၣ်လီၤဝဲမ့ၢ်နီၤ, အဃိသတးန့ၣ် I am န့ၣ် တဲဝဲလၢ I'm, I'm Mumu. အဒိနမံၤမ့မ့ၢ်လၢအဝဲအဒိ ဖီဖီ စိစိဒ်န့ၣ်သ့ၣ်. Hi, I'm Soso. I am န့ၣ်မး I'm. Hi, I'm Mumu. Hi, ယမ့ၢ် Mumu လီၤ. ဒီးနတဲပျးလိာ်သးမံၤမ့ၢ်ဝံၤန့ၣ် နကတဲဝဲဒၣ် So nice to meet you. ဂ့ၤဒိၣ်မးလၢထံၣ်လိာ်သးဒီးနၤလီၤ. So nice to meet you. ဂ့ၤဒိၣ်မးလၢထံၣ်လိာ်သးဒီးနၤလီၤ. So nice to meet you. ဂ့ၤဒိၣ်မးလၢထံၣ်လိာ်သးဒီးနၤလီၤ. ဒီးနတဲဒ်န့ၣ်မ့ၢ်ဝံၤဒီး အဝဲကတဲဆၢက့ၤနၤလၢ So nice to meet you too. ဂ့ၤစ့ၢ်ကီးလၢထံၣ်လိာ်သးဒီးနၤလီၤ. So nice to meet you too. ဂ့ၤစ့ၢ်ကီးလၢထံၣ်လိာ်သးဒီးနၤလီၤ. Nice to meet you too. ဂ့ၤစ့ၢ်ကီးလၢထံၣ်လိာ်သးဒီးနၤလီၤ. ဒီးခဲအံၤန့ၣ် ပကတဲလိာ်သးလၢကဒုးသ့ၣ်ညါဒၣ်ပှၤတဂၤဆူအဂၤတဂၤမ့ၢ်နီၤ. ဘၣ်ကဲစဲးနအိၣ်ဒီးနမူဂၤ ဒီးနလဲၤလၢတၢ်လီၢ်တတီၤဒီးနလဲၤကိးအီၤ လီၤဒ်န့ၣ် နထံၣ်လိာ်သးဒီးပှၤဂၤတဂၤဒီး အဝဲန့ၣ်နဒုးသ့ၣ်ညါအီၤလၢနမူဂၤဒ်န့ၣ်နီၤ. နကတဲဝဲဒၣ် Hi Tina, this is Popo, my aunt. Hi Tina, this is Popo, my aunt. Hi Tina, အဝဲအံၤမ့ၢ်ယမုၢ်ဂၤ Popo လီၤ. Hi Tina, အဝဲအံၤမ့ၢ်ယမုၢ်ဂၤ Popo လီၤ. Hi Tina, this is Popo, my aunt. Hi Tina, အဝဲအံၤမ့ၢ်ယမုၢ်ဂၤ Popo လီၤ. ခဲအံၤန့ၣ် ပကဒုးသ့ၣ်ညါလီၤကဒီးသးလၢကျဲအသီတဘိနီၤ. Hi, I don't think we have met before. My name is Thuwa. Hi, ယဆိကမိၣ်လၢပတထံၣ်ဘူးလိာ်သးဒံးဘၣ်, ယမံၤမ့ၢ် Thuwa လီၤ. Hi, I don't think we have met before. My name is Thuwa. Hi, ယဆိကမိၣ်လၢပတထံၣ်ဘူးလိာ်သးဒံးဘၣ်, ယမံၤမ့ၢ် Thuwa လီၤ. Hi, I don't think we've met before. My name is Thuwa. Hi, ယဆိကမိၣ်ပတထံၣ်ဘူးလိာ်သးဒံးဘၣ်, ယမံၤမ့ၢ် Thuwa လီၤ. ဖဲန့ၣ်န့ၣ် လၢကလၤဝါအဝဲသ့ၣ်တဲဧါန့ၣ် I don't think we have met before. ဘၣ်ဆၣ်ဒီး have န့ၣ် အဝဲသ့ၣ်မၤလီၤဘၢဝဲ, အဃိသတးန့ၣ် ကတဲဝဲဒၣ်လၢ Hi, I don't think we've met before. My name is Thuwa. Hi, ယဆိကမိၣ်ပတထံၣ်ဘူးလိာ်သးဒံးဘၣ်, ယမံၤမ့ၢ် Thuwa လီၤ. ဒီးနမ့ၢ်လဲၤဒုးသ့ၣ်ညါလီၤသးဒ်န့ၣ်, နမ့ၢ်လဲၤ introduce လီၤသးဒ်န့ၣ်ဒီး အဝဲကတဲဆၢဝဲဒၣ် I'm glad to meet you, Thuwa. သးခုလၢထံၣ်ဘၣ်နၤလီၤ Thuwa. I'm glad to meet you, Thuwa. သးခုလၢထံၣ်ဘၣ်နၤလီၤ Thuwa. I'm glad to meet you, Thuwa. ယသးခုလၢထံၣ်ဘၣ်နၤလီၤ Thuwa. ဒီးခဲအံၤန့ၣ် ပကမၤလိသးလၢတၢ်ဒုးသ့ၣ်ညါလီၤဝဲဒၣ်သးလၢ ပှၤဂၤဆူအဂၤတဂၤနီၤ. အဒိနအိၣ်ဒီးနသကိးတဂၤ ဒီးနအဲၣ်ဒိး introduce အီၤလၢပှၤဂၤတဂၤလၢနသ့ၣ်ညါတ့ၢ်. ဘၣ်ကဲစဲးပှၤတဂၤအမံၤလၢ Henry မ့ၢ်နီၤ. အအံၤန့ၣ် Henry. Hello, Mr. Henry. I would like you to meet my friend Semu. Hello, Mr. Henry. ယအဲၣ်ဒိးဒုးထံၣ်နၤလၢယသကိး Semu လီၤ. Hello, Mr. Henry. I would like you to meet my friend Semu. Hello, Mr. Henry. ယအဲၣ်ဒိးဒုးထံၣ်နၤလၢယသကိး Semu လီၤ. Hello, Mr. Henry. I would like you to meet my friend Semu. Hello, Mr. Henry. ယအဲၣ်ဒိးဒုးထံၣ်နၤဒီးယသကိးစုမူလီၤ. ဒီး Mr. Henry ကတဲဆၢဝဲဒၣ်, It's a pleasure to meet you, စုမူ. မ့ၢ်တၢ်သးမုာ်လၢထံၣ်လိာ်သးဒီးနၤလီၤ စုမူ. It's a pleasure to meet you, စုမူ. မ့ၢ်တၢ်သးမုာ်လၢထံၣ်လိာ်ဒီးနၤလီၤ စုမူ. It's a pleasure to meet you, စုမူ. မ့ၢ်တၢ်သးမုာ်လၢထံၣ်လိာ်ဒီးနၤလီၤ စုမူ. ဒီးဖဲန့ၣ်န့ၣ် It is a pleasure to meet you, စုမူ. ဘၣ်ဆၣ်ဒီး ဖဲကိၤလၤဝါသ့ၣ်အဝဲသ့ၣ်တဲအါန့ၣ် ဒ်ယတဲတ့ၢ်အသိး အဝဲသ့ၣ်မၤလီၤဘၢဝဲတၢ်ကတိၤတနီၤအဃိသတးန့ၣ် is တဖျၢၣ်န့ၣ်နီၤ အတသီၣ်ဒီဖျၢၣ်ဘၣ်. နကနၣ်အသီတဘျီလၢယကတဲပျးသုန့ၣ်လီၤ. It's a pleasure to meet you, စုမူ. မ့ၢ်တၢ်သးမုာ်လၢထံၣ်လိာ်သးဒီးနၤလီၤ စုမူ. ဒီးခဲအံၤန့ၣ် သုကမၤလိသးလၢ introduce လီၤသုသးန့ၣ်လီၤ. အဃိသတးန့ၣ် သုမ့ၢ်ကွၢ် video ဝဲအံၤန့ၣ် သု introduce လီၤသုသးလၢ comment အဖီလာ်ဖဲအံၤသ့ ဒီးယကဖးကွၢ်န့ၣ်လီၤ. ဒီးသုမ့မ့ၢ်ပှၤမၤလိကလၤဝါကျိာ်န့ၣ် ဝံသးစူၤ like ဒီး subscribe ဘၣ် channel လၢယကဝီၤဃာ်ဖဲန့ၣ်တက့ၢ်. သုမ့ၢ် like ဒီး subscribe န့ၣ် လၢခံလၢခံယမ့ၢ်ပာ်ထီၣ် video န့ၣ် ကဟဲဖျါထီၣ်ဝဲဒၣ်လၢနသု YouTube ပူၤန့ၣ်လီၤ. တၢ်ဘျုး.